ကိးဒံကိးဂၤနီၤ တမူသကိးနီၤ တၢ်ကစီၣ်တခါအံၤဒုး အဝဲဒၣ်လီၤသးညီဒိၣ်မးနီၤ တမူသကိးနီၤ လီၤသးညီဘၣ်အဝဲဒၣ်လၢ တၢ်ဖိသၣ်သၢဂၤအံၤဒိၣ်မး တမူသကိး တၢ်ကစီၣ်တခါအံၤနီၤ အကုၤထီၣ်ဝဲဒၣ်လၢ အဝဲ ตำบลสะแกซำ อำเภอเมือง จังหวัดบุรีรัมย์ နီၤ တမူသကိး လၢ บุรีรัมย์ တပၤန့ၣ် တဲဝဲဒၣ်ကဲကဲအံၤလၢတၢ်ကစီၣ်ပူၤန့ၣ် တမူသကိး တဲဝဲဒၣ်လၢ 26 သီ အဝဲဒၣ်တၢ်တလါညါအံၤနီၤ အတဲဒၣ်လၢပှၤမၤတၢ်ကစီၣ်ဖိန့ၣ် တဲဒၣ်လဲၤလီၤဝဲဒၣ်လၢဒၢးတဖျၢၣ်နီၤ တမူသကိးနီၤ ဒၢးတဖျၢၣ်န့ၣ် အိၣ်ဝဲအဝဲဒၣ်လၢ တၢ်ဒီပုၢ်ဝဲၢ်န့ၣ်သၢဂၤနီၤ တမူသကိးနီၤ တၢ်ဒီပုၢ်ဝဲၢ်သၢဂၤန့ၣ် တဲဒၣ်လၢအဝဲဒၣ် အဝဲၢ်တဂၤနီၤ အဝဲၢ်တဂၤန့ၣ် အနံၣ်ဝဲ 13 နံၣ် တမူသကိးနီၤ 13 နံၣ် အပုၢ်တဂၤန့ၣ် အပိာ်မုၣ်နီၤ အဝဲၢ်ဂၤန့ၣ် အပိာ်ခွါ အပုၢ်ဂၤန့ၣ် လၢအပိာ်မုၣ်တဂၤန့ၣ် အနံၣ်ဝဲဒၣ် 11 နံၣ်နီၤ တမူသကိးနီၤ လၢ น้องคนเล็ก ဂၤန့ၣ်နီၤ တမူသကိး အမံၤဝဲဒၣ်လၢ น้องลีวาย နီၤ အနံၣ်ဝဲဒၣ် 9 နံၣ်ဒံးလီၤ တမူသကိးနီၤ အအိၣ်ဝဲဒၣ်ဒၢးဖျၢၣ်ပူၤသၢဂၤန့ၣ် လီၤသးညီဒိၣ်မး တမူသကိး အမိၢ်န့ၣ် အဝဲဒၣ်တအိၣ်လၢၤဘၣ်နီၤ အမိၢ်သံတၢ်ဟုၣ်အီၤလံ မ့မ့ၢ်လၢအပၢ်န့ၣ် တမူသကိး အဝဲဒၣ်ဒ်သိးလၢ အဘၣ်ကုၤဒံးယၤနီၤ အဘၣ်ကုၤဖီဝဲအလဲၤအီၣ်ဟုၣ်တၢ်န့ၣ်ဒီး အလဲၤအီၣ်ဟုၣ်တၢ်ဝံၤဘီန့ၣ် ဘၣ်ဒီးအကဟးက့ၤဟ့ၣ်အီၣ်အဖိအလံၤကဲန့ၣ်ဧါဒီး ယၤတဘၣ်က့ၢ်ဘၣ်ဝံၤဘီန့ၣ် အဝဲဒၣ်ပလံၤန့ၣ် အတၢ်ဖီၣ်ခဲခဲန့ၣ် အပၢ်န့ၣ်အိၣ်လၢဆိးပူၤနီၤ တမူသကိးန့ၣ် အဃိန့ၣ် အဝဲဘၣ်သူအီၣ်က့ၤတၢ်အိၣ်မူအဝဲဒၣ်သၢဂၤန့ၣ်နီၤ တမူသကိးဧၢ တဲနၤ အလီၤသးညီဒိၣ်မးနီၤ ပလဲၤလီၤကွၢ်ဝဲအဒၢးန့ၣ် တမူသကိး မ့ၣ်အူအီၤတအိၣ်ဘၣ် မ့ၣ်အူတအိၣ် ဖးဆါတအိၣ်ဘၣ် တဲဒၣ်နီၤ လၢအဝဲဒၣ် ห้องน้ำ ပူၤန့ၣ် ထံတအိၣ်က့ဘၣ် တမူသကိးနီၤ မ့ၣ်အူတအိၣ်ဘၣ် ထံတအိၣ်ဘၣ် လၢအအ့သးပူၤန့ၣ် တမူသကိး အအ့သးန့ၣ် အဝဲဒၣ်တၢ်ပှဲၤဒီး တဲဒၣ်အ့ၣ်ဆါလီၤတသ့ဘၣ်နီၤ တဲဒၣ်နီၤ ကိးမုၢ်နံၤန့ၣ် အဘၣ်သူအီၤလၢအဝဲဒၣ်ပနဲဝါနီၤ တမူသကိး ပနဲဝါလၢအဝဲဒၣ်လၢ ပှၤဟံၣ်ဖိဃီဖိအတၢ်လဲၤဟ့ၣ်အီၤ တၢ်သးညီဘၣ်အီၤ တၢ်လဲၤဟ့ၣ်အီၤနီၤ မုၢ်ဟါလီၤန့ၣ် အသူအီၤဒီးပနဲဝါ အဘၣ်ဒွဲၣ်ထီၣ်ပနဲဝါန့ၣ်လီၤနီၤ တမူသကိး အလီၢ်မံလီၢ်ဂဲၤအီၤ ကွၢ်တဘူၣ်ကွၢ်တကဲဘၣ် တဲဝဲဒၣ်နီၤ အတၢ်ဖျီၣ်ခံဆ့ကၤန့ၣ် တဲဒၣ် ဘၢအၢဘၢသ့ဃီ တမူသကိး တဲမ့မ့ၢ်လၢအလီၢ်မံန့ၣ် အမံဝဲသၢဂၤန့ၣ် တမူသကိးဧၢ လီၤသးညီဒိၣ်မးနီၤ ပ့ၤပီၤလၢအစၢလီၤဝဲန့ၣ် မးတအိၣ်ဘၣ်တဲဒၣ်နီၤ ပှၤမၤတၢ်ကစီၣ်ဖိဒူၣ်န့ၣ် လဲၤလီၤတမူသကိး အိၣ်ဝဲထဲမိၤစိၤန့ၣ် တဲဝဲနီၤ အတဲဝဲဒၣ် น้องวา พี่คนโต တဂၤ လၢအဝဲၢ်တဂၤန့ၣ် တဲဒၣ် မုၢ်ဂီၤခီထီၣ်န့ၣ် အတၢ်ထီၣ်ဘၣ်ကၠိဘၣ် တမူသကိးနီၤ မုၢ်ဂီၤခီန့ၣ် အတၢ်ဘၣ်လဲၤ ဒ်သိးဘၣ်လဲၤတူၢ်ငါအီၣ်က့ၤန့ၣ်နီၤ လဲၤတူၢ်ငါဝံၤဘီန့ၣ် ဟးက့ၤလုၢ်အီၣ်အပုၢ်ခံဂၤန့ၣ်နီၤ မ့မ့ၢ်လၢအပုၢ်ဖဲ အဝဲဒၣ် 11 နံၣ်ဂၤန့ၣ် တမူသကိး အထီၣ်ဘၣ်ကၠိနီၤ အထီၣ်ဘၣ်ကၠိဝံၤဘီန့ၣ်လၢ အသရၣ်န့ၣ် အတၢ်မၤကၠီၤတစဲးတမှဲးကဲကဲကဲန့ၣ်ထံၣ်ယၤနီၤ မ့မ့ၢ်လၢအဝဲဒၣ်လၢ 9 နံၣ်တဂၤန့ၣ် တမူသကိး 9 နံၣ်လံနီၤ အထီၣ်ဘၣ်ကၠိဘၣ် တမူသကိးဧၢ အဝဲဒၣ်လၢ တနံၤတနံၤန့ၣ်မ့ၢ်ယၤ အဝဲၢ်ကိးဂၤန့ၣ် အလဲၤဒ်သိး မုၢ်ဆါခါန့ၣ် အလဲၤတူၢ်ငါအီၣ်ကဲကဲန့ၣ်နီၤ အဝဲၢ်နိစၢၤဂၤန့ၣ် 11 နံၣ်ဂၤန့ၣ် လဲၤထီၣ်ကၠိ တဲဝဲဒၣ်လၢတၢ် 9 နံၣ်တဂၤန့ၣ် ပှၤကွၢ်အီၤအိၣ်နီတဂၤဘၣ် တမူသကိး အိၣ်ဝဲလၢဒၢး အိၣ်လၢဒၢးတဂၤန့ၣ် လီၤဘၣ်အဝဲန့ၣ် တအီၣ်ဘၣ်မ့ၤအီၣ်ဘၣ်ထံဘၣ်နီၤ ပှၤကွၢ်အီၤအိၣ်နီတဂၤဘၣ် တဲဒၣ်နီၤ လီၤသးညီဒိၣ်မးနီၤ တမူသကိး ခဲခဲအံၤဒုး အဝဲဒၣ်လၢ အဝဲပှၤကညီလၢဒ်သိး ဘၣ်အမူဒါ เจ้าหน้าที่ န့ၣ် ကလဲၤလီၤမၤစၢၤဝဲကဲန့ၣ်နီၤ တၢ်ကစီၣ်လၢအကဲထီၣ် အဘၣ်လဲၣ် အကဲထီၣ်န့ၢ်ကဲလဲၣ် တမူသကိး တဲဝဲဒၣ်လၢဒ်သိးလၢ အမုၢ်ဂၤဖးတံၢ်ဖဲအတၢ်အိၣ်ဘူးန့ၣ် ဒ်သိးအတၢ် အဘၣ်ဒီးဒ်သိးအ ถ่าย အလဲၤ ถ่ายคลิปวิดีโอ ဒ်သိးအကဲ creator ကဲဒီးနီၤ ဝံၤဝီန့ၣ် အဝဲလဲၤဝဲဒၣ်တမူသကိး အလဲၤ ဒ်သိးအလဲၤဒိဝဲတၢ်ဂီၤဒ်ယၤ ဒ်သိး post လီၤဝဲဒၣ်လၢ Facebook ဟံၣ်လၢအဝဲဒၣ် ပှၤဟဲမၤစၢၤအီၤက့မး တဲဒၣ်ခဲခဲန့ၣ် ပသး ပယိၣ်တၢ်လၢအဂီၢ်ဒိၣ်မး တဲတၢ်ဖိသၣ်သၢဂၤ ဒ်သိးအလီၤသးညီကဲကဲန့ၣ်နီၤ တမူသကိး ဝံၤဝီန့ၣ် ပှၤ အကဲထီၣ်က့ၤလၢတၢ်ကစီၣ်ထံကီၢ်န့ၣ် တမူသကိး ပှၤလဲၤလီၤမၤစၢၤအီၤနီၤ ပှၤလဲၤလီၤမၤစၢၤအီၤ ခဲခဲန့ၣ် အဝဲတဲဒၣ်လၢ တၢ်ကစီၣ်ပူၤန့ၣ် ပှၤလဲၤစးလၢအဝဲဒၣ်လၢ ဟံၣ်ခိၣ်နီၤ ဟံၣ်ခိၣ်မ့ၢ်တဲတဲအကဲဒ်သိးလၢ ผู้ใหญ่บ้าน နီၤ ဟံၣ်ခိၣ်သးပှၢ်န့ၣ် တမူသကိး ပှၤလဲၤစးအီၤဘၣ်လီၤဒ်သိး နတမၤစၢၤအီၤဒ်သိး နီၢ်ကစၢ်န့ၣ် ဒ်သိး สิ่งแรกที่ အဝဲပှၤကညီလၢ နဟံၣ်န့ၣ်ဃီပူၤမ့ၢ်အိၣ်ကဲန့ၣ် สิ่งแรก တၢ်လၢတိခိၣ်တၢတမံၤန့ၣ် နဘၣ်แจ้ง အဝဲဒၣ် หน่วยงาน နီၤ နဘၣ်แจ้ง ပှၤကညီလၢဒ်သိး อบต. အမနုၤလဲၣ် ဘၣ်လဲၤလီၤမၤစၢၤကဲကဲန့ၣ်မး တမူသကိးနီၤ အဝဲမ့မ့ၢ်အဝဲဒၣ်ပှၤဟံၣ်ခိၣ်ဂၤန့ၣ် အတဲဝဲဒၣ်ကဲကဲအံၤ တဲဒၣ်သ့ၣ်ညါကဲဘၣ် တဲဒၣ်ပှၤလဲၤမၤစၢၤအီၤ န့ၢ်တသ့ကဲဘၣ် တဲဖီဝဲအတၢ်ပာ်န့ၣ် အတၢ်တအဲၣ်ဘၣ်ကဲန့ၣ် အအၣ်ဝဲဒၣ်လၢအတၢ်ပာ်တမူသကိး အပၢ်ဒီးလဲၤအိၣ်လၢဆိးပူၤလံဒီး ပမ့ၢ်တဲတဲနီၤ အလိၣ်ဒီးအပၢ်ဘၣ် နကဲတၢ်ခိၣ်တၢ်နၢ်န့ၣ် ဘၣ်ဟဲလီၤမၤစၢၤနီၤ တမူသကိး ခဲခဲပ